ကဲ ဂီၤလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး, တဂီၤညါအံၤ ပထံၣ်လိာ်ကဒီးသးလၢတၢ်ဂ့ၢ်တၢ်ကျိၤတၢ်ကစီၣ်မ့ၢ်နီၤ. ဒီးတနံၤညါအံၤ တၢ်ဂ့ၢ်တၢ်ကျိၤတၢ်ကစီၣ်လၢကတဲပၠးဒီပုၢ်ဒီဝဲၢ်န့ၣ်နီၤ မဟါကတနံၤန့ၣ် ယပာ်ဖျါထီၣ်ဘၣ်ဃးဝဲဒၣ်လၢ KTLA လဲၤခးဝဲဒၣ် မီခံသုးကလၢၤတၢ်ဂ့ၢ်မ့ၢ်နီၤ. ဘၣ်ဆၣ်သနာ်က့တၢ်ဂ့ၢ်အံၤန့ၣ် တုၤမ့ၢ်ပဃိထံလီၤတံၢ်လီၤဆဲးဒီး တၢ်ဂ့ၢ်တၢ်သ့ၣ်ညါဘၣ်က့ၤဝဲဒၣ်တၢ်ဂ့ၢ်လီၤတံၢ်လီၤဆဲးန့ၣ် မ့ၢ်ဒ်အံၤဒီပုၢ်ဒီဝဲၢ်မ့ၢ်နီၤ. ဘၣ်ဆၣ်သနာ်က့န့ၣ် မ့ၢ်လီၤ အသ့ၣ်လဲၤခးဝဲန့ၣ် တကမၣ်ဘၣ် ဘၣ်လီၤမ့ၢ်နီၤ. ဒီးတၢ်ဂ့ၢ်တၢ်ကျိၤအီၤဒုန့ၣ် တနံၤညါအံၤအီၤဒုန့ၣ် တၢ်ဂ့ၢ်န့ၣ်ပိာ်ထွဲထီၣ်သးန့ၣ် update သးတဘျုးပတီၢ်ညါ. ဘၣ်ဆၣ်သနာ်က့န့ၣ် တၢ်ဂ့ၢ်လၢအဲၣ်ဒိးတဲခိၣ်တီဒုန့ၣ်ဒ်အံၤ လၢ KNLA KNDO သုးက့ဃုဟီၣ်ကဝီၤပူၤန့ၣ် ပသ့ၣ်ညါလၢ KNLA KNDO တီခိၣ်ရိၣ်မဲဝဲတၢ်ပၢၢ်ဆၢသုးပာ်ဖှိၣ်တဖၣ် ထီၣ်ခးဝဲဒၣ်သုးမီၤစိရိၤသုးကလၢၤ ဃုဖျၢၣ်လၢတဘျီဃီ လၢတနံၤဃီအတီၢ်ပူၤမ့ၢ်နီၤ. ထီၣ်ခးဝဲဃုဖျၢၣ်တဘျီဃီတၢ်ဂ့ၢ်, ဒီးတၢ်ဂ့ၢ်တၢ်ပိာ်ထွဲအသးန့ၣ် ကလဲၤသး ဒုးတၢ်ကစီၣ်န့ၣ် ကအိၣ်ဝဲတချံး ခီပညီ အိၣ်ဝဲဒၣ်တဆၢခံဆၢညါမ့ၢ်နီၤ. တၢ်ဂ့ၢ်တခါ, ဒီးတၢ်ကစီၣ်ခံခါတခါန့ၣ် ကဘၣ်ထွဲဘၣ်ဃးဝဲဒၣ်လၢတၢ်ဂ့ၢ်လၢသုးက့တၢတကပၤ လၢကမျၢၢ်တကပၤ တၢ်အိၣ်သးမ့ၢ်နီၤ. အဃိန့ၣ် ပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်မ့ၢ်နီၤ. ဒီးတၢ်ဂ့ၢ်ဝဲအံၤန့ၣ် အဝဲဒၣ်ပိာ်ထွဲထီၣ်အသးန့ၣ် ဖးထီညါ, ဒီးတၢ်ဒုးဟီၣ်ကဝီၤသုးက့ဃုတဂီၤညါအံၤ တၢ်ဒုးဖးဒိၣ်ညါ. ခီပညီတၢ်ဂ့ၢ်ခိၣ်တီန့ၣ် ကီၢ်သူလ့ၤတၢ်ပၢဟီၣ်ကဝီၤ KNU အဝဲဒူပျၢ်ယၤကီၢ်ရ့ၣ် KNLA သုးက့ဃုဟီၣ်ကဝီၤပူၤန့ၣ် မီၤစိရိၤသုးကလၢၤလၢကီၢ်ဆၢဟီၣ်ကဝီၤပူၤဃုဖျၢၣ်န့ၣ် KNLA KNDO တီခိၣ်ရိၣ်မဲဝဲတၢ်ပၢၢ်ဆၢသုးပာ်ဖှိၣ်တဖၣ်ထီၣ်ခးဝဲဒၣ်တဘျီဃီတၢ်ဂ့ၢ်တၢ်ကျိၤန့ၣ်လီၤ. တၢ်ဂ့ၢ်တၢ်ကျိၤန့ၣ်ဒ်အံၤ ကီၢ်သူလ့ၤတၢ်ပၢဟီၣ်ကဝီၤ KNU ဒူပျၢ်ယၤကီၢ်ရ့ၣ် ကီးတရံးကီၢ်ဆၣ် တီနီၢ်မုၢ်ထီၣ် လၢအမ့ၢ်ဝဲဒၣ် KNLA သုးက့ဃုဟီၣ်ကဝီၤပူၤ KNU စုဒုၣ်စုတီၤဖီလာ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီး KNDO တီခိၣ်ရိၣ်မဲဝဲတၢ်ပၢၢ်ဆၢသုးပာ်ဖှိၣ်တဖၣ် စးထီၣ်ခးဝဲဒၣ်မီၤစိရိၤသုးကလၢၤယဲၢ်ဖျၢၣ်, sorry ယတဲတၢ်မုၢ်ကီးပိၣ်တကဲး, ပိၣ်တကဲး သနာ်က့ ဝဲပိၣ်တဖျၢၣ်မ့ၢ်နီၤ, ခဲဒုးထုးလီၤကၢ်က့ၤတဖျၢၣ်ဝံသးစူၤ, ယဲၢ်ဖျၢၣ်အဃိတဘျီဃီ ဖဲဝီၤလံၤဟီၣ်ကဝီၤပူၤဒီးတၢ်ဂ့ၢ်အံၤအဖီခိၣ် သုးမီၤစိရိၤတကပၤစးထီၣ်ဟဲတ့ၢ်လီၤဝဲမ့ၣ်ပိၢ်ဒီးကဘီယူၤလံန့ၣ်လီၤ. ခီပညီ မဟါကဒုးစးတနံၤညါတကဲလံန့ၣ်လီၤ. ဒီးတၢ်ဂ့ၢ်အံၤအဖီခိၣ် သုးမီၤစိရိၤတကပၤစးထီၣ်ဟဲတ့ၢ်လီၤဝဲမ့ၣ်ပိၢ်ဒီးကဘီယူၤလံန့ၣ်လီၤ. ဟီၣ်ကဝီၤတၢ်လီၢ်ဒ်အမ့ၢ် တၢ်သ့ၣ်ညါဝဲအသိး ကီၢ်သူလ့ၤကီၢ်ကၠီၣ်တဲၣ်ကီၢ်ဆၢ ရးမတံဝ့ၢ်ကလံၤထံးတကပၤ လၢအမ့ၢ်ဝဲဝီၤလံၤဟီၣ်ကဝီၤပူၤန့ၣ် သုးမီၤစိရိၤအသုးကလၢၤလၢအအိၣ်ဆီလီၤအသးဒ်အမ့ၢ် ဝီၤလံၤ ဒုးယၤဝဲၤလီၢ်သုးကလၢၤ, မီခံသုးကလၢၤ, ကနဲလ့သုးကလၢၤ, ဘျၢၣ်ဒိၣ်သုးကလၢၤ, သ့ၣ်ဘီဘိသုးကလၢၤတဖၣ်အံၤ တၢ်သ့ၣ်ညါဘၣ်က့ၤတၢ်ဂ့ၢ်လီၤတံၢ်လီၤဆဲးလၢ KNU စုဒုၣ်စုတီၤဖီလာ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီးကညီဂၢၤသးကရၢ KNDO တီခိၣ်ရိၣ်မဲဝဲလိၤလိၤဒီး သိၣ်မှံၤသုးပာ်ဖှိၣ်တဖၣ် စးထီၣ်ခးဝဲမီၤစိရိၤသုးကလၢၤယဲၢ်ဖျၢၣ်အံၤတဘျီဃီဖဲ လါမ့ၤ 21 သီ 2025 အနံၣ်ဂီၤခီန့ၣ်လီၤ. ဆၢကတီၢ်ခဲအံၤတုၤလၢလါမ့ၤ 23 သီ 2025 ဂီၤခီလံ ဘၣ်ဆၣ်တၢ်ဒုးစဲးကဲထီၣ်ဒံးဝဲဒိၣ်ဒိၣ်မုၢ်မုၢ် ခးလိာ်သးယၢ်ခီယၢ်ပၤအဖၢမုၢ် တၢ်ဒုးစဲးကဲထီၣ်ဒံးဝဲဒၣ်န့ၣ်လီၤ. ဘၣ်ဆၣ်တၢ်ကစီၣ်ဟးထီၣ်ဝဲဒၣ်ဖဲလါမ့ၤ 21 သီ 2025 အနံၣ်လၢတၢ်လဲၤခးဝဲမီခံသုးကလၢၤန့ၣ် မ့ၢ်လီၤ. ဘၣ်ဆၣ်တမ့ၢ်ထဲမီခံသုးကလၢၤဘၣ်. တၢ်ဂ့ၢ်အံၤတၢ်သ့ၣ်ညါလီၤတံၢ်ဝဲလိၤလိၤလၢ KNLA KNDO တၢ်ရဲၣ်တၢ်ကျဲၤဒီးတၢ်တီခိၣ်ရိၣ်မဲအဖီခိၣ် ပၣ်ဃုာ်ဝဲဒီးတၢ်ပၢၢ်ဆၢ ကရၢအဂၤ သိၣ်မှံၤသုးတဖၣ်ဟဲပၣ်ဃုာ်လၢအကျါအဃိ ဖဲနံၤဝဲန့ၣ် တၢ်စးထီၣ်ခးဝဲဒၣ်မီခံ မီၤစိရိၤသုးကလၢၤ, သ့ၣ်ဘီဘိမီၤစိရိၤသုးကလၢၤ, ဘျၢၣ်ဒိၣ်မီၤစိရိၤသုးကလၢၤ, ကနဲလ့မီၤစိရိၤသုးကလၢၤ, ဒီးဝီၤလ့ၤ ဗျူဟာကုန်း ခီပညီဒုးယၤဝဲၤလီၢ်သုးကလၢၤစ့ၢ်ကီးန့ၣ်လီၤ. လီၤဆီဒၣ်တၢ်ဆၢကတီၢ်ဖဲ လါမ့ၤ 22 သီ 2025 ဟါခီတုၤလၢ လါမ့ၤ 23 သီ 2025 ဂီၤခီန့ၣ် ဘျၢၣ်ဒိၣ်သုးကလၢၤန့ၣ် KNLA KNDO သုးပာ်ဖှိၣ်ဒီး မီၤစိရိၤတကပၤတၢ်ဒုးကဲထီၣ်ဝဲဒိၣ်ဒိၣ်မုၢ်မုၢ် ဖဲသုးကလၢၤဝဲန့ၣ်ဒိၣ်ကတၢၢ်လီၤ. သီတနၤကျၢၤတုၤလၢမုၢ်ဝါန့ၣ် သုးမီၤစိရိၤ ကဘီယူၤဟဲခးလီၤတၢ်ပၢလီၤမ့ၣ်ပိၢ် KNLA KNDO သုးပာ်ဖှိၣ် လဲၤတ့ၢ်လီၤဒီး drone မ့ၣ်ပိၢ်, နၤခးလိာ်သးဒီးကျိဖးဒိၣ်, ယၤခးလိာ်သးဒီးကျိဖးဒိၣ် တုၤလၢခဲအံၤဒၣ်လဲာ် တၢ်ဒုးစဲးကဲထီၣ်ဒံးဝဲဒိၣ်ဒိၣ်မုၢ်မုၢ်လီၤ. မ့မ့ၢ်လၢသုးကလၢၤလၢအဂၤလွံၢ်ဖျၢၣ်န့ၣ် နၤခးယၤခးလိာ်သးဒီးကျိဖးဒိၣ်ဒီး drone တကးဒံးဘၣ် KNLA KNDO သုးပာ်ဖှိၣ်တကပၤ စးထီၣ်ကဝီၤဃာ်ဝဲခဲလၢာ်လံန့ၣ်လီၤ. ဆၢကတီၢ်ဖဲလါမ့ၤ 23 သီ ဂီၤခီန့ၣ် မီၤစိရိၤတကပၤဒ်သိးအသုးကလၢၤသုတလီၤတဂ့ၤအဂီၢ် အပှၤသုးဖိသ့ၣ်တဖၣ် သုတပျံၤတၢ်ဒီးဃ့ၢ်တမှံဒ်သိးဒီး KNLA သုးက့လွံၢ် ထံထၣ်ထံခံသုးကလၢၤလီၤသိးတဂ့ၤ, ဒီး KNLA သုးက့နွံ သုးကလၢၤလၢဘၣ်လီၤဝဲတဖျးမဲာ်တီၢ်ပူၤလၢဃိးဖျၢၣ်တဘျီဃီ သုတလီၤဒ်န့ၣ်တဂ့ၤအဂီၢ်န့ၣ် မီၤစိရိၤတကပၤ ဂုာ်ကျဲးစၢး ဟဲခးလီၤတၢ်လၢ ကဘီယူၤဒီးဟဲတၢၤလီၤဝဲ drone မ့ၣ်ပိၢ်သ့ၣ်တဖၣ်အိၣ်ဝဲအါအါဂီၢ်ဂီၢ်န့ၣ်လီၤ. ဘၣ်ဆၣ် KNLA သုးပာ်ဖှိၣ်တကပၤ တဂုာ်က့ၤအခံဘၣ်ဒီး တၢ်သ့ၣ်ညါဘၣ်ဝဲလၢ ထီၣ်သဖှူဝဲသ့ၣ်ဘီဘိဒီးဘျၢၣ်ဒိၣ်သုးကလၢၤလံန့ၣ်လီၤ. အဝဲန့ၣ် နၢ်ပၢၢ်ရှဲလီၤမ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ပိာ်ထွဲအီၤဒ်န့ၣ် ဘၣ်ဆၣ်တကပၤတခီ တၢ်ဒုးကဲထီၣ်ဒိၣ်ဒိၣ်မုၢ်မုၢ်အဖီခိၣ် ရၤမတံဝီၤလ့ၤကျဲမုၢ်အဘၢၣ်စၢၤအဖီခိၣ် တၢ်ပတုာ်ဃာ်ဝဲကမျၢၢ်တၢ်လဲၤတၢ်က့ၤ တစိၢ်တလီၢ်ဖဲတၢ်ဒုးအကတီၢ်အံၤဒီး ဟီၣ်ကဝီၤဒ်အမ့ၢ် စိၤစံမၠၣ် ကၠီၣ်ခဲး DKBA အကၠိပျုၢ်တၢ်လီၢ်တဖၣ်စ့ၢ်ကီး DKBA တကပၤနာ်က့ ကတဲာ်ကတီၤအသးလၢဒုးယၤတၢ်အိၣ်သးအဖီခိၣ်အံၤစ့ၢ်ကီးန့ၣ်လီၤ. ကမျၢၢ်တဖၣ်အဂီၢ် မ်ကပလီၢ်သးလၢကဘီယူၤတၢ်ကဟဲတၢၤလီၤမ့ၣ်ပိၢ် သုတၢ်ဘၣ်ဒိဘၣ်ထံးသုတအိၣ်တဂ့ၤအဂီၢ် ကပူၤဖျဲးအဂီၢ် မျးကယၤအိၣ်အါဝဲလၢမီၤစိရိၤကသူကဘီယူၤဒီး drone အဃိ DKBA KNLA သုးမုၢ်သုးပာ်ဖှိၣ်တကပၤစ့ၢ်ကီး ဟ့ၣ်ပလီၢ်စ့ၢ်ကီးကမျၢၢ်လၢ ကအိၣ်ဒီးတၢ်ပလီၢ်သးန့ၣ်လီၤ. ဆၢကတီၢ်ခဲအံၤ သိလ့ၣ်တီၢ်ပနံာ်တၢ်ကၤသ့ၣ်တဖၣ်လၢလ့ၣ်လိၤလၢရၤမတံဒီးဝီၤလ့ၤန့ၣ် လ့တက့ၤလ့ၣ်လိၤတသ့လၢၤဘၣ်, ကျဲပံးဝဲခဲလၢာ်လီၤ. မဟါတနံၤန့ၣ် သုးမီၤစိရိၤကဘီယူၤဟဲတၢၤလီၤဝဲမ့ၣ်ပိၢ် ဖဲစိၤစံမၠၣ်ဟီၣ်ကဝီၤပူၤစ့ၢ်ကီး ဒီးတၢၤလီၤစ့ၢ်ကီး drone မ့ၣ်ပိၢ် မ့ၢ်ဒီးကဘီယူၤမ့ၣ်ပိၢ်တၢၤလီၤဝဲဒၣ်မ့ၣ်ပိၢ်အဖီ 500 စ့ၢ်ကီးအဃိ ဆၢကတီၢ်ခဲအံၤ DKBA အကၠိပျုၢ်တကပၤ ဖဲကၠီၣ်ခဲးဟီၣ်ကဝီၤတၢ်လီၢ်သ့ၣ်တဖၣ် ကတဲာ်ကတီၤထီၣ်အသးလၢဒုးယၤတၢ်အိၣ်သးတကပၤဒီး ခီဖျိအဝဲသ့ၣ်ဟီၣ်ကဝီၤအမဲာ်ညါန့ၣ် အိၣ်ဘူးဝဲဒၣ်ဒီးမီၤစိရိၤသုးကလၢၤဒ်အမ့ၢ် အူကြ့ၣ်ထၣ် ဝါမံၤထၣ် ဝါမံၤထၣ်သုးကလၢၤအိၣ်ဝဲဒၣ်အသိးအဃိန့ၣ်လီၤ. အဝဲန့ၣ်မ့ၢ်ဝဲဒၣ်လၢသုးက့ဃုတၢ်အိၣ်သးခဲအံၤ ဒီးတၢ်ဂ့ၢ်အီၤဒ်န့ၣ် လၢကညီကွဲၤလ့လိၤသန့ပာ်ဖျါဝဲအသိးအီၤဒ်န့ၣ် အဝဲကွဲးဝဲဒၣ်ဒ်အံၤ တဲဝဲဒၣ်မ့ၢ်နီၤ ကီၢ်ကၠီၣ်တဲၣ်ကီၢ်ပယီၤကီၢ်ဆၢ KNU ဒူပျၢ်ယၤကီၢ်ရ့ၣ် သုးက့ဃု ကီးတရံးကီၢ်ဆၣ် တီနီၢ်မုၢ်ထီၣ် စိၤစံမၠၣ်ဟီၣ်ကဝီၤပူၤန့ၣ် ဖဲမဟါတနံၤန့ၣ် ခီဖျိနီၤ စးထီၣ်လၢ စးထီၣ်တၢ်လဲၤခးဝဲပယီၤသုးတဖၣ်အဃိ ဘျၢၣ်ဒိၣ်ဒီးသ့ၣ်ဘီဘိကမျၢၢ်သ့ၣ်တဖၣ်ဃ့ၢ်ထီၣ်ဝဲအဂ့ၢ်န့ၣ် လီၢ်ကဝီၤပှၤဘၣ်မူဘၣ်ဒါစ့ၢ်ကီးစံးဝဲဒၣ်န့ၣ်လီၤ. တဲဝဲဒၣ်ဒ်အံၤ ဖဲလါမ့ၤ 21 သီဂီၤခီဆၢကတီၢ်န့ၣ် ပယီၤသုးကလၢၤလၢအမ့ၢ် ဘျၢၣ်ဒိၣ်သ့ၣ်ဘီဘိဒုးယၤသုးကလၢၤအံၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးပာ်ဖှိၣ်စးထီၣ်ထီၣ်ခးဝဲဒၣ်ဝဲဒီး drone ကျိဖးဒိၣ်အဂ့ၢ်န့ၣ် လီၢ်ကဝီၤပှၤဘၣ်မူဘၣ်ဒါ တဂၤစံးဘၣ်ဝဲအသိးသ့ၣ်ညါဘၣ်န့ၣ်လီၤ. အဝဲစံးဝဲလၢဖဲမဟါ မုၢ်ထူၣ်ထီၣ်န့ၣ် ပှၤလဲၤခးစိပယီၤသုးလၢ drone မဟါန့ၣ်ခးဝဲလၢဘျၢၣ်ဒိၣ်သုးကလၢၤ မ့မ့ၢ်လၢ သ့ၣ်ဘီဘိတခီန့ၣ် အိၣ်ဒီးဒုးယၤပယီၤသုးကလၢၤအဃိ ခးစိသးယၢ်ခီယၢ်ခီလၢကျိဖးဒိၣ် လၢဘျၢၣ်ဒိၣ်ဒုး ပှၤခးလီၤ drone နၤခးယၤခးလီၤ. ယဆိကမိၣ်ခဲဂီၤကီးတဂီၤဒုးနီၤ ပှၤကစးထီၣ်ခးလီၤအသး ယဆိကမိၣ်ဒ်န့ၣ်လီၤ. တၢ်ခဲအံၤနီၤ ပှၤစးထီၣ်လံမ့ၢ်နီၤ အဂ့ၢ်န့ၣ် အဝဲပှၤဘၣ်မူဘၣ်ဒါတဂၤစံးဝဲလီၤ. ခီပညီပှၤတဖိလံမ့ၢ်နီၤ ဖဲ အဝဲ 22 သီန့ၣ် နၤခးယၤခးကျိဖးဒိၣ်, 23 သီမုၢ်နၤခီန့ၣ် အဝဲ KNLA KNDO ဒီး အဝဲသုးမုၢ်သုးတဖၣ်န့ၣ် ထီသဖိလီၤမ့ၢ်နီၤ. သုးမုၢ်သုးစံးတၢ်န့ၣ် လၢကညီဖီၣ်စုကဝဲၤကရၢအကျါန့ၣ် ပၣ်ဃုာ် ဒီး PDF စ့ၢ်ကီးပၣ်ဃုာ်ဒ်န့ၣ်မ့ၢ်နီၤ. အဝဲပၣ်ဃုာ်ဝဲဒ်န့ၣ်လီၤ. အဃိနီၤ တဲဝဲဒၣ်မ့ၢ်နီၤ လၢတၢ်စးထီၣ်လဲၤခးဝဲပယီၤသုးလၢ ပယီၤသုးကလၢၤသ့ၣ်တဖၣ်အံၤအဖီခိၣ် ဒူသဝီလၢအမ့ၢ်ဘျၢၣ်ဒိၣ်သ့ၣ်ဘီဘိကမျၢၢ်တဖၣ်အါဒၣ်တၢ်တက့ၢ်န့ၣ် ဃ့ၢ်ထီၣ်ဝဲလၢထံကျိယိၤကီၢ်တကပၤအိၣ်ဝဲအသိးတနီၤန့ၣ် လဲၤစံၣ်အိၣ်ဝဲဒၣ်လၢသူမှဲကၢၢ်ခိၣ်အနံၤ အိၣ်ဝဲဒၣ်စ့ၢ်ကီး ပယီၤတကပၤနာ်က့နီၤ လီၢ်ကဝီၤပှၤဘၣ်မူဘၣ်ဒါတဂၤ ကီၢ်ပယီၤတကပၤနာ်က့ ပှၤအိၣ်ဝဲလၢခီပညီ ထံကျိဝၣ် ကံၣ်ထံကျိဝၣ်တနီၤ အိၣ်ဝဲဒၣ်လၢကၢၢ်ခိၣ်လ့အံၤတပၤတနီၤဒ်န့ၣ်မ့ၢ်နီၤ နာ်က့အိၣ်ဝဲဒၣ်န့ၣ်လီၤ တဲဝဲဒၣ်. တၢ်ဒုးကဲထီၣ်အဃိ ကမျၢၢ်တဖၣ်ဃ့ၢ်ထီၣ်ဝဲလၢထံကျိကပၤန့ၣ် ဘျၢၣ်ဒိၣ်ဒီးသ့ၣ်ဘီဘိ ဒုၣ်ဒါ ဘျၢၣ်ဒိၣ်ဒီးသ့ၣ်ဘီဘိဒုးအါတက့ၢ် ဃ့ၢ်ထီၣ်လီၤ. မ့မ့ၢ်လၢ အဝဲ ဝီၤလ့ၤ ဟီၣ်ကဝီၤဒုးနီၤ ကမျၢၢ်တစံၣ်ထီၣ်ခဲလၢာ်ဘၣ်, အိၣ်ဒံးဝဲတနီၤဒံး. ပှၤကမျၢၢ်တဖၣ်အံၤ လဲၤစံၣ်အိၣ်ဝဲလၢထံကျိ တနီၤလၢထံကျိနံၤ လၢကီၢ်ပယီၤတကပၤအိၣ်ဝဲတနီၤ မ့မ့ၢ်ပှၤသူၣ်က့သးပှၢ်ဒီးပှၤဖိသၣ်သ့ၣ်တဖၣ်န့ၣ် ပှၤဆှၢထီၣ်ဃာ်လၢ ထံကျိ ဝၣ်ခီမ့ၢ်နီၤ ပှၤပိာ်ခွါလၢ စုဖျဲၣ်ခီၣ်ဖျဲၣ် ကအိၣ်ဆိးဃာ်ဝဲလၢထံကျိကၢၢ်နံၤ အိၣ်ဝဲဒၣ်ခီပညီလၢသူၣ်ဘီၣ်သးစၢ်သ့ၣ်တဖၣ်ဒီး အိၣ်ဆိးလၢထံကျိကၢၢ်နံၤဒ်န့ၣ်မ့ၢ်နီၤ မ့မ့ၢ်လၢသူၣ်က့သးပှၢ်သ့ၣ်တဖၣ်ဒီး ဘၣ်တၢ်ဆှၢဃီၤလၢထံကျိဝၣ်လံဒ်န့ၣ်မ့ၢ်နီၤ. ဒ်န့ၣ်အသိး ဖဲလါမ့ၤ 22 သီဂီၤခီဆၢကတီၢ်န့ၣ် သ့ၣ်ဘီဘိပယီၤသုးကလၢၤအံၤ ခးလီၤဝဲကျိဖးဒိၣ်ခံဖျၢၣ်လီၤတဲာ်ဝဲလၢ ဘျၢၣ်ဒိၣ်သဝီတကပၤဘၣ်ဆၣ်တပိၢ်ဖးထီၣ်ဘၣ်အဂ့ၢ်န့ၣ် လီၢ်ကဝီၤပှၤမူဘၣ်ဒါအသိးသ့ၣ်ညါဘၣ်န့ၣ်လီၤ. ဂ့ၤလီၤ ခီဖျိလၢပှၤကညီဖိတနီၤ အဲၣ်ဘၣ်လိာ်သး အဝဲအဲၣ်ဘၣ်ပှၤကလုာ်ဒီးလၢတၢ်ထုကဖၣ်အဖီခိၣ်ဒီး မီၤစိရိၤကျိချံလီၤတဲာ်တပိၢ်စ့ၢ်ကီးဘၣ် ဂ့ၤစ့ၢ်ကီးလီၤ. သုတမ့ၢ်ဒ်သိးသူမွဲထၣ်တဂ့ၤအီၤ, သူမွဲထၣ်န့ၣ် လီၤတဲာ်တဖျၢၣ်တပိၢ်ခံဖျၢၣ်တပိၢ်တကၠိ အအံၤလီၤဒ်ဖးန့ၣ်လီၤ. တၢ်ကီတၢ်ခဲအံၤ သူမွဲထၣ်စံးအါန့ၣ် တမ့ၢ်ကၠိဝဲလၢအပူၤဝဲန့ၣ်မ့ၢ်နီၤ ဒီပုၢ်ဒီဝဲၢ်. တၢ်ကီတၢ်ခဲခဲအံၤ ကမျၢၢ်လၢအဃ့ၢ်ထီၣ်တဖၣ် လၢအအိၣ်ဆူၣ်လၢ တၢ်အိၣ်ဆူၣ်အိၣ်ချ့ကသံၣ်ကသီအဂီၢ် ကညီဆူၣ်ချ့မၤစၢၤ တၢ်ကရၢကရိတဖၣ်အံးထွဲကွၢ်ထွဲအိၣ်ဒီး လၢအိၣ်ဆိးအီၣ်အီတၢ်တကပၤ တၢ်ကီတၢ်ခဲမ့ၢ်တအိၣ်ဒံးဘၣ်ဘၣ်ဆၣ် အဆၢကတီၢ်မ့ၢ်ယံာ်လၢနွံန့ၣ် တၢ်ကီတၢ်ခဲအိၣ်ထီၣ်လၢ တၢ်အီၣ်တၢ်အီတကပၤသ့ဝဲအဂ့ၢ်န့ၣ် လီၢ်ကဝီၤပှၤမူဘၣ်ဒါစံးဝဲလီၤ. ခီပညီမ့မ့ၢ်လၢတၢ်အိၣ်ဆူၣ်အိၣ်ချ့တကပၤဒီး ပသ့ၣ်ညါလၢဘၣ်ဃးလၢ KNU စုဒုၣ်စုတီၤဖီလာ်ဆူၣ်ချ့ဝဲၤကျိၤသ့ၣ်တဖၣ် ကတဲာ်ကတီၤပာ်ဝဲသး လၢတၢ်အီၣ်တၢ်အီဒီးတၢ်ဂ့ၢ်ကီတအိၣ်ဒံးဘၣ် ဆၢကတီၢ်ခဲအံၤ တၢ်ဒုးမ့ၢ်ယံာ်အီၤလၢနွံဒီး တၢ်ဂ့ၢ်ကီဘၣ်တဘၣ်ကပိာ်ထွဲထီၣ်သးသ့ဝဲဒၣ်စ့ၢ်ကီးဒ်န့ၣ်မ့ၢ်နီၤ တၢ်အီၣ်တၢ်အီတကပၤလၢကမျၢၢ်အဂီၢ် ဒ်န့ၣ်အသိးတခီခါခဲအံၤ ခီဖျိစးထီၣ် တၢ်ခးဝဲပယီၤသုးကလၢၤအဃိ ဒ်သိးကမျၢၢ် တၢ်သံတၢ်ဘၣ်ဒိဘၣ်ထံးသုတအိၣ်ထီၣ်တဂ့ၤအဂီၢ်န့ၣ် ဟီၣ်ကဝီၤဖဲန့ၣ်အပူၤ ဖဲမဟါတနံၤန့ၣ် တၢ်ကးတံာ်ဃာ်ဝဲ တၢ်ဟးထီၣ်ဟးလီၤက့ၤလီၤကျဲသ့ၣ်တဖၣ်အဂ့ၢ်ခဲလၢာ်သ့ၣ်ညါဘၣ်န့ၣ်လီၤ. ဘျၢၣ်ဒိၣ်ဒီးသ့ၣ်ဘီဘိပယီၤသုးကလၢၤအံၤ ဖဲအပူၤ 2022 ဒီး 2024 အခါန့ၣ် ဟီၣ်ကဝီၤတၢ်ပၢၢ်ဆၢထီၣ်မၤန့ၢ်တ့ၢ်ဝဲတဘျီဒီး ဘၣ်ဆၣ်တၢ်ထီၣ်န့ၢ်ဝဲဝံၤ ပယီၤသုးဟဲထီၣ်မၤပှဲၤသုးဂံၢ်ဘါအဂီၢ် က့ၤဆ့ၣ်နီၤကဒါက့ၤဝဲ ဒီးတၢ်လဲၤခးကဒီးဝဲဒၣ်အသီတဘျီလံကဒီးန့ၣ်လီၤ. ခီပညီလၢအပူၤကွံာ်ဒီး မၤသးဂံၢ်ဆူၣ်တကဲးဒံးမ့ၢ်နီၤ ဘျီညါဒီးပှၤကပျုာ်ကဒါဖးန့ၣ်လီၤမ့ၢ်နီၤ. အဝဲန့ၣ်မ့ၢ်ဃးတၢ်ဂ့ၢ်တၢ်ကျိၤလၢသုးက့ဃုတကပၤမ့ၢ်နီၤ ခီပညီန့ၣ် ယဲၢ်ဖျၢၣ်န့ၣ် ပှၤထီၣ်ခးတဘျီဃီန့ၣ် ဘၣ်တၢ်တီခိၣ်ရိၣ်မဲအလိၤလိၤလၢ ကညီဒီကလုာ်စၢဖှိၣ်ကရၢ ခိၣ်အနၢ်ဒီး ဟ့ၣ်လီၤဝဲတၢ်ကလုၢ်လၢအစုဒုၣ်စုတီၤဖီလာ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီးဂၢၤသး သုးမုၢ်ဒိၣ်အအိၣ်ဒီး အဝဲဖဲန့ၣ်ဒီးပသ့ၣ်ညါလၢဟီၣ်ကဝီၤတၢ်လီၢ်ဖဲန့ၣ် ကညီဖီၣ်စုကဝဲၤစ့ၢ်ကီးအိၣ်တဘျုးဖုညါ ဒ်ပသ့ၣ်ညါအသိး KNLA, KNDO အဝဲ KTLA ဒီး BGF စ့ၢ်ကီးဒီး ယဆိကမိၣ်န့ၣ် အိၣ်စ့ၢ်ကီးလီၤပသ့ၣ်ညါမ့ၢ်နီၤ. တၢ်အါဘၣ်တနာ်က့အါလၢ DKBA အကျိုးပြု တနာ်က့တၢ်မၤသကိးတၢ်အဖီခိၣ်ဒီး အဝဲသ့ၣ်တၢ်ဟူးတၢ်ဂဲၤအိၣ်သကိးနီၤ. မ့မ့ၢ်လၢ DKBA အကျိုးပြုသုးခိၣ်အ့ဝါဒီး ပတတဲလၢအဂ့ၢ်လီၤ. သုးခိၣ်အ့ဝါပှၤဒီး ပမ့ၢ်တဲန့ၣ် တဲညီလိၤလိၤ ခးပယီၤလၢညီဆါနီၤ ခးပယီၤလၢနီၤ ပှၤနုာ်လီၤခးလၢကီးတရံးလၢတၢ်ပၣ်န့ၣ်မတၤန့ၣ် သုးခိၣ်အ့ဝါပှၤန့ၣ် မ့ၢ်တဲတၢ်ကတိၤလၢန့ၣ်လၢညီ အဃိတၢ်န့ၣ်မ့ၢ်နီၤ. ဒီး ဘၣ်ဆၣ်သနာ်က့န့ၣ် တၢ်လၢယအဲၣ်ဒိးတဲဒီပုၢ်ဒီဝဲၢ်န့ၣ် ဘၣ်တဘၣ်န့ၣ် ဘၣ်ယၤ ဘျၢၣ်ဒိၣ်သုးကလၢၤန့ၣ် လီၤဘၣ်ယၤလံတဝီညါမ့ၢ်နီၤ တဲတလီၤတံၢ်ဒံးဘၣ်. သနာ်က့ဆိကမိၣ်တကၠိၢ်ဖိဒီးသုကသ့ၣ်ညါလီၤ. ဘၣ်ယၤဘျၢၣ်ဒိၣ်သုးကလၢၤန့ၣ် ဖျိးလံ ပှၤသဲးမနၤဂၤန့ၣ် ဘၣ်ယၤတဝီညါအံၤ မုၢ်ဆါဃီန့ၣ် ဘၣ်ယၤဖျိးဘၣ်ယၤလံဘျၢၣ်ဒိၣ်န့ၣ် ပှၤတပျုာ်ဝဲဒၣ်မ့ၢ်နီၤ KNLA KNDO သုးပာ်ဖှိၣ်မၤန့ၢ်ဝဲလံ. ဘၣ်ဆၣ်သနာ်က့န့ၣ် ပကကွၢ်စးတၢ်ကစီၣ်မ့ၢ် update သးဒီး ပကစးပာ်ဖျါန့ၢ်က့ၤဒီပုၢ်ဒီဝဲၢ်နီၤ လီၤဂာ်ဘၣ်ယၤလၢဖျိးတဖျၢၣ်လံမ့ၢ် ဘျၢၣ်ဒိၣ်သုးကလၢၤမ့ၢ်နီၤ. ဒီးတၢ်ဂ့ၢ်တၢ်ကျိၤအဝဲန့ၣ်တပတီၢ် ဒီးပကလဲၤကဒါတၢ်ဂ့ၢ်တၢ်ကျိၤတၢ်ကစီၣ်ခံပတီၢ်တပတီၢ် ဘၣ်ဃးဝဲလၢသုးက့တၢတကပၤဒီပုၢ်ဒီဝဲၢ်မ့ၢ်နီၤ. သုးက့တၢတကပၤန့ၣ် သုးမီၤစိရိၤတၢ်ခးလီၤကဒီးကျိဖးဒိၣ်အဃိန့ၣ် တဲဝဲဒၣ် ဘၣ်ဒိဘၣ်သံကဒီးဝဲဒၣ်ကမျၢၢ် တဲဝဲဒၣ်ဒ်အံၤမ့ၢ်နီၤ. KNU ကညီဒီကလုာ်စၢဖှိၣ်ကရၢ ဒူသထူၣ်ကီၢ်ရ့ၣ် သုးက့နီၣ်ဂံၢ်တၢ လၢအမ့ၢ်ဝဲသထူၣ်ကီၢ်ဆၣ် ကဒံၣ်ပူၤကရူၢ်နီၤ ကိးဒၣ်လၢကဒံၣ်ပူၤကရူၢ်အပူၤ ဖဲမဟါဟါခီဆၢကတီၢ်န့ၣ် ခီဖျိပယီၤသုးခးလီၤကျိဖးဒိၣ်အဃိ ဘၣ်သံဝဲကမျၢၢ်ပိာ်မုၣ်တဂၤဒီး ဘၣ်ဒိဝဲဒၣ်ခံဂၤ ကျါပၣ်ဃုာ်ဝဲဒီး ဖိသၣ်လၢအသးနံၣ်တပှဲၤဒံးဘၣ်တဂၤအဂ့ၢ်န့ၣ် သ့ၣ်ညါဘၣ်လၢလီၢ်ကဝီၤပှၤဘၣ်မူဘၣ်ဒါအအိၣ်န့ၣ်လီၤ. ဖဲလါမ့ၤ 21 သီဟါခီ 8 နၣ်ရံၣ် 20 မံးနံးဃၣ်ဃၣ်အဆၢကတီၢ်န့ၣ် ပယီၤသုးခးလီၤဝဲကျိဖးဒိၣ် 120 millimeter နီၤ 120 မမ မ့ၢ်နီၤ ကျိဖးဒိၣ်ခံဖျၢၣ် လီၤတဲာ်ပိၢ်ဖးထီၣ်ဝဲဒၣ်လၢ ကဒံၣ်ပူၤကရူၢ် မၤတံာ်ကိသဝီပူၤအဃိ ဘၣ်သံဝဲဒၣ် မၢ်အ့နဲၣ် 48 နံၣ်ဒီး ဘၣ်ဒိဝဲဒီး ဘၣ်ဒိဝဲဒၣ် ဒီးမံနုၣ် 48 နံၣ်ဒီး ဖိသၣ်မုၣ်တဂၤလၢအမံၤ မၢ်ခ့ၣ်ပၣ်ပၣ် လၢသးနံၣ်အိၣ် 11 နံၣ်န့ၣ် သ့ၣ်တဖၣ်အံၤအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ဒ်လီၢ်ကဝီၤပှၤဘၣ်မူဘၣ်ဒါစံးဝဲအသိးန့ၣ် ပယီၤသုးခးလီၤဝဲကျိဖးဒိၣ်ခဲအံၤန့ၣ် အိၣ်ခးဆိဝဲဒၣ်လၢ ဘံလ့တကပၤနီၤ ခီပညီလၢဘံလ့ကီၢ်ဆၣ်တကပၤ ဒ်န့ၣ်အသိး တၢ်လီၢ်လၢပယီၤသုးခးလီၤကျိဖးဒိၣ်အံၤ တၢ်ဒုးကဲထီၣ်တအိၣ်ဘၣ် အိၣ်ဒၣ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးရ့ၣ် 3 ဟီၣ်ကဝီၤပူၤန့ၣ်လီၤ. သထူၣ်ကီၢ်ဆၣ် သထူၣ်ကီၢ်ဆၣ် ဒူ အိၣ်ခိး အဝဲဒၣ်တဲဝဲဒၣ်တၢ်လီၢ်ဝဲအံၤန့ၣ် ယဆိကမိၣ်န့ၣ် မ့မ့ၢ်လၢ ဒူသထူၣ်ကီၢ်ရ့ၣ် သထူၣ်ကီၢ်ဆၣ်န့ၣ် KNLA မ့ၢ်ဝဲဒၣ်သုးရ့ၣ် 2 အတၢ်ပၢ, မ့မ့ၢ်လၢကၠဲၣ်ထိၣ်ကီၢ်ဆၣ်ဒ်န့ၣ် သုးရ့ၣ် 3 အတၢ်ပၢ, မ့မ့ၢ်လၢဖၣ်အၣ်ကီၢ်ဆၣ်န့ၣ် ပသ့ၣ်ညါဝဲဒၣ်လၢ သုးရ့ၣ် 1 အတၢ်ပၢ, ဒ်လဲၣ်ဒ်လဲၣ်ဂ့ၤဒီး ယဆိကမိၣ်လၢ သုးရ့ၣ် 3 ဒီးသုးရ့ၣ် 2 ကအိၣ်ဝဲဒၣ်ဖဲန့ၣ်မ့ၢ်နီၤ. ဒီးကွဲးဝဲဒ်န့ၣ်, ဒီးသထူၣ်ကီၢ်ဆၣ်အပူၤ ဒူသထူၣ်, သထူၣ်ကီၢ်ဆၣ် ဒူသဝီပူၤ စးထီၣ်ဖဲ 2021 နီၤ သုးဟံးန့ၢ်တၢ်စိတၢ်ကမီၤဝံၤအလီၢ်ခံန့ၣ် တၢ်ဒုးကဲထီၣ်ပယီၤသုးခးလီၤဝဲကျိဖးဒိၣ် ကဲထီၣ်ဝဲဒၣ်တပယူာ်ဃီဒီး ကမျၢၢ်သံဘၣ်ဒိဘၣ်ထံးတကးဒံးဘၣ်အမဲာ်ညါ ပယီၤသုးကျိၤနုာ်လီၤ ဒွဲၣ်အူအီၣ်တ့ၢ်ဝဲဒူသဝီကမျၢၢ်ဟံၣ်ဃီအါဂီၢ်စ့ၢ်ကီး အိၣ်ဝဲအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ဒ်န့ၣ်အသိး ဖဲအပူၤကွံာ်တလါအံၤ လါမ့ၤ 3 သီအခါန့ၣ် စ့ၢ်ကီးတၢ်လဲၤမၤဟးဂီၤ ဝ့ၢ်တကူၣ်မီၣ်လမၠဲၣ်ကျဲ မူကိအတိၤဒီး အခါဖဲန့ၣ် ပယီၤသုးခးလီၤဝဲကျိဖးဒိၣ်အမဲာ်ညါ ကဘီယူၤစ့ၢ်ကီး ဟဲတ့ၢ်လီၤဝဲမ့ၣ်ပိၢ်ဝဲဒၣ်န့ၣ်လီၤ. ခီပညီသုးက့တၢန့ၣ် လၢပသ့ၣ်ညါန့ၣ် သုးရ့ၣ်န့ၣ် အိၣ်ဝဲဒၣ်သၢရ့ၣ်ဒီပုၢ်ဒီဝဲၢ်မ့ၢ်နီၤ, အိၣ်ဝဲဒၣ်သုးရ့ၣ်တၢ သုးရ့ၣ်ခံ သုးရ့ၣ်သၢ, ဒီးမ့မ့ၢ်လၢအဝဲ KNDO သုးရ့ၣ်ခံစ့ၢ်ကီးအိၣ်ဖဲဖဲန့ၣ်, ဒီးပသ့ၣ်ညါစ့ၢ်ကီးလၢအဝဲဒၣ်သုးက့ အဝဲ သုးက့သုးရ့ၣ်လီၤဆီအပှၤစ့ၢ်ကီးအိၣ်, ဒီးမ့မ့ၢ်လၢ Moscow ပိုင်းအီၤဒ်န့ၣ် Moscow သုးရ့ၣ်အပှၤစ့ၢ်ကီးအိၣ်စ့ၢ်ကီးမ့ၢ်နီၤ, အဝဲန့ၣ်သုးက့တၢဟီၣ်ကဝီၤ, ဒီးမ့မ့ၢ်လၢသုးက့တၢဒီးသုးက့သၢအဆၢလၢပသ့ၣ်ညါကၠဲၣ်ထိးတကပၤအီၤဒ်န့ၣ် ကၠဲၣ်ထိးလၢဘူးဝဲဒၣ်လၢကၠဲၣ်ထိးလၢပၤန့ၣ် သုးက့သၢတကပၤနာ်က့ ဟဲမၤစၢၤဝဲသုးဖဲန့ၣ်အိၣ်, ဒီးခဲခဲစ့ၢ်ကီးလၢဘၣ်ဃးဝဲလၢသုးက့ဃုဒီးသုးက့နွံဒီးသုးက့တၢဘၢၣ်စၢၤတၢ်ဒုးကဲထီၣ်ဝဲဒ်သိး ကြုၢ်တုကီးတရံးတပၤန့ၣ် ပသ့ၣ်ညါလၢ သုးက့တၢတကပၤ ဒ်သိးအဝဲ KNDO သုးမ့ၢ်ဂ့ၤ သုးက့အပှၤသ့ၣ်တဖၣ်ပာ်ဖှိၣ်သးဒီးဟဲလူၤစ့ၢ်ကီးစ့ၢ်ကီးအိၣ်ဒ်န့ၣ်မ့ၢ်နီၤ, လူၤလိာ်သးယၢ်ခီယၢ်ပၤဒ်န့ၣ်မ့ၢ် လူၤစၢၤလိာ်သးဒ်န့ၣ်အိၣ်စ့ၢ်ကီးမ့ၢ်နီၤ, နာ်က့ပတတဲလၢခဲလၢာ်ဘၣ်ဒီပုၢ်ဒီဝဲၢ်မ့ၢ်နီၤ, တၢ်သ့ၣ်တဖၣ်န့ၣ်အီၤဒုဒီးလဲၤဝဲလၢဒုးယၤတၢ်ဂ့ၢ်တၢ်ကျိၤ ဒ်လဲၣ်ဒ်လဲၣ် တၢ်ဂ့ၢ်တၢ်ကျိၤတၢ်ကစီၣ်ဒ်လီၤ. သနာ်က့န့ၣ် ယဆိကမိၣ်ဒီပုၢ်ဒီဝဲၢ် ဘျၢၣ်ဒိၣ်သုးကလၢၤန့ၣ် လီၤဂာ်ဘၣ်အံၤလၢဖျိးလီၤတံၢ်လံ, ဘၣ်ဆၣ်သနာ်က့ဒီး လီၤတံၢ်တလီၤတံၢ်အီၤဒ်န့ၣ် ပကပာ်တၢ်ဂ့ၢ်တၢ်ကျိၤန့ၣ် ကပာ်ဖျါထီၣ်က့ၤအသး ဆူမဲာ်ညါတပတီၢ်, ယပာ်လီၤမ့ၢ်တချုးဘၣ်ဆၣ်သနာ်က့နီၤ, ယဟဲဒုးတၢ်တကၠိဖိဒီး ယကဘၣ်ဟံးဒုးတၢ်မံတၢ်ဂဲၤလီၤ. ဒီပုၢ်ဒီဝဲၢ်လၢအမၤတၢ်ကစီၣ်အဂၤသ့ၣ်တဖၣ်စ့ၢ်ကီးန့ၣ် ကပာ်ဖျါထီၣ်ကဒါဝဲကအိၣ်လီၤ ပကသ့ၣ်ညါဘၣ်က့ၤမ့ၢ်နီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ် ဂီၤလၢကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်သုစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်ယတၢ်ဆၢဂ့ၤဘၣ်သုအီၤန့ၣ်လီၤ. တၢ်ဘျုး.